ဂီၤနံၤဟါလၢအဂ့ၤကိးဂၤဒဲး, ခဲအံၤန့ၣ် တၢ်ဆၢကတီၢ်ဂ့ၤဘၣ်လၢပကတဲသကိးပူ ဒီးပကဒိကနၣ်သကိးန့ၣ်လီၤ. အဲၣ်ဒိးလိာ်ဘၣ်သးထံသိးမုၢ်ခွါကိးဂၤဒဲး, ထံသိးမုၢ်ခွါသ့ၣ်လၢအဆိၣ်နၢ ရှၣ်ချိ နၢဒီးလၢသံဘၣ်လၢကၠိနီၤ, နမၤထါလၢ်သံဆံလီၤ, နမၤထါလၢ်နီၤ, လၢယဲၢ်နမၤဂၢ်ဘၣ်လၢဆူအချိ လၢဖျိးအချိနီၤဆံလၢ ခိးဆိၣ်နၢဘၣ်ကိးဂၤဒဲးလီၤဆဲ. တၢ်တဲဝဲလၢပျၢၤတဘျီ, တၢ်လၢဖိၣ်ဃဲဘူၣ်ဂ့ၤန့ၣ် အဝဲကဲထီၣ်သးဒ်အံၤ, တၢ်လၢဖိၣ်ဃဲဘူၣ်ဂ့ၤန့ၣ် တဒ်သိးဒီးပှၤဂၤဘၣ်. တၢ်တဲဝဲလၢပျၢၤတဘျီ, အဝဲတၢ်မုၢ်ပှၢ်တဘိ တဲဝဲဒၣ် အဝၤဒုးတအိၣ်လၢၤဘၣ်. အဝၤတအိၣ်လၢၤဘၣ်ဒီး အဝဲအိၣ်ဒီးအဖိခွါတဂၤ, အိၣ်ဒီးအဖိခွါတဂၤဒီး အဖိခွါန့ၣ် အမံၤမ့ၢ်လၢဖိၣ်ဃဲဘူၣ်ဂ့ၤ, တၢ်လၢဘူၣ်ဂ့ၤန့ၣ် အခီပညီန့ၣ် ပှၤလၢအဘူၣ်ဂ့ၤတီၢ်ဘၣ်ဒ်န့ၣ်မ့ၢ်နီၤ. အဝဲတနံၤတခီန့ၣ် အဝဲဒၣ်အိၣ်တဆူၣ်အိၣ်တချ့ဘၣ်ဒီး အဝဲတၢ်မုၢ်ပှၢ်တဘိန့ၣ် အိၣ်တဆူၣ်အိၣ်တချ့ဘၣ်ဒီး အိၣ်ယံာ်ထီၣ်အါနံၣ်အါလါဒီး အဝဲသံသဒၣ်ဝဲအဖိခွါဒီး အဝဲအဖိခွါန့ၣ် ဘၣ်အိၣ်လီၤတဲာ်က့ၤထဲတဂၤ, ဒီးအဖိခွါန့ၣ်အိၣ်တဂၤန့ၣ် လုၢ်အီၣ်အသးသမူလၢ တၢ်ဃုခးအီၣ်ညၣ် တၢ်ဃုဆဲးအီၣ်ညၣ် ဃုတခွဲးအီၣ်ညၣ်ဒ်န့ၣ်, ကိးမုၢ်ဂီၤ ကိးမုၢ်နံၤ ကိးမုၢ်ဟါ, မၤလၢဂီၤအီၣ်လၢဂီၤလီၤ. တၢ်လၢဖိၣ်ဃဲန့ၣ် ဒ်ပသ့ၣ်ညါအသိးလီၤ. တၢ်လၢဖိၣ်ဃဲန့ၣ် တၢ်လၢခံလၢပျၢၤဒုး ပကသ့ၣ်ညါကိးဂၤဒဲးလီၤမ့ၢ်နီၤ. ဘၣ်တနံၤတခီန့ၣ် အဝဲဒၣ်လဲၤဝၢ်ဒီးချံဖိတဘ့ၣ်လၢထံသးကံၢ်ပူၤန့ၣ်, တၢ်တဲဝဲဒၣ်အမိၢ်န့ၣ် မုၢ်တနံၤလၢအသံဝံၤန့ၣ် အမိၢ်န့ၣ် ကဲထီၣ်က့ၤလၢပယိၤတဲဝဲဒၣ်, ကဲထီၣ်က့ၤလၢပယိၤအဃိသတးဒီး အဝဲအဖိခွါန့ၣ် လဲၤမၤအီၣ်ညၣ်ကိးနံၤဒဲးကိးနံၤဒဲးန့ၣ်, ဘၣ်တနံၤန့ၣ် အဝဲလဲၤဝၢ်ဝဲအချံန့ၣ် ဒီးလဲၤဃုဆဲးအီၣ်ညၣ်, လဲၤဃုဆဲးအီၣ်ညၣ်ဒီး အဝဲထံၣ်ဝဲဒၣ်လၢပယိၤတဘိ ပယိၤတဘိန့ၣ်တဲအီၤဒ်အံၤ တဲဝဲဒၣ်, ဖိခွါဘူၣ်ဂ့ၤဧၢ, တဲဝဲဒၣ် မိၢ်လီၤ တဲဝဲဒၣ်, တမ့ၢ်တၢ်အဂုၤအဂၤ တမ့ၢ်ပှၤဂုၤအဂၤ, တမ့ၢ်ပယိၤနီတဂၤနီတမျိုးနီတဘိဘၣ်မး, မ့ၢ်ဒၣ်နမိၢ်လီၤ တဲဝဲဒၣ်. အခဲအံၤန့ၣ် မ့ၢ်နမၤစၢၤမိၢ်ကသ့ဧါ တဲဝဲဒၣ်. ခဲအံၤန့ၣ် စးထီၣ်လၢမိၢ်သံဝံၤအလီၢ်ခံန့ၣ် မိၢ်ဟဲပှဲၤထီၣ်က့ၤ မိၢ်ဟဲထီၣ်ကဲထီၣ်က့ၤလၢပယိၤ ခဲအံၤန့ၣ် မ့မ့ၢ်သးခိၣ်တခီပၤတခီန့ၣ် သးအိၣ်ဝဲဒၣ်လၢခိတဲဝဲဒၣ်, မ့မ့ၢ်သးခံတခီပၤဃီန့ၣ် သးအိၣ်ဝဲဒၣ်လၢ ကပ့ၤအကျါန့ၣ်လီၤ တဲဝဲဒၣ်. မ့မ့ၢ်လၢခိတကပၤန့ၣ် ခုၣ်ညါ တဲဝဲဒၣ်. မ့မ့ၢ်လၢဟီၣ်လၢ ကပ့ၤအကျါတကပၤန့ၣ်ဃီန့ၣ် ကိၢ်ညါအဃိန့ၣ် မိၢ်တူၢ်တဘၣ် မိၢ်မၤတပှဲၤဘၣ်အဃိန့ၣ် မိၢ်မ့ၢ်ကိၢ်ဒီးကိၢ်ဒီတဘိညါန့ၣ် ကကိၢ်ညါဒံး, မ့ၢ်ခုၣ်ဒီးခုၣ်ဒီတဘိညါန့ၣ် ကကိၢ်ညါဒံး တဲဝဲဒၣ်. အဃိသတးဒီး မ့ၢ်နမၤစၢၤမိၢ်ကသ့ဧါ တဲဝဲ. အဝဲန့ၣ်ဘၣ်အဖိခွါဘူၣ်ဂ့ၤန့ၣ်တဲအီၤ, သးကဘၣ်မၤစၢၤနၤဒ်လဲၣ်မိၢ် တဲဝဲဒၣ်. တမ့ၢ်ဘၣ်မိၢ် တဲဝဲ တဲန့ၣ်အဖိခွါန့ၣ် တမ့ၢ်ဘၣ် တဲဝဲဒၣ်. သးမ့ၢ်နၢဘၣ်ဖီလၢအဟဲလီၤတဲာ်လၢ မုၢ်ဃါမုၢ်အကီၢ်ပူၤန့ၣ် တဲဝဲဒၣ်, သးနီၢ်ကစၢ်ဒီတဘိညါန့ၣ် ကဟးဘၣ်က့ၤလၢခိလီၤ တဲဝဲဒၣ်. သးခံကီၢ်န့ၣ် တအိၣ်ဘၣ်က့ၤလၢ ကပ့ၤအကျါလၢၤဘၣ်, မ့မ့ၢ်တခီန့ၣ် ကအိၣ်က့ၤလၢထံကျါဒီတဘိညါဒီး သးမ့ၢ်ခုၣ်ဒီးသးကခုၣ်ဒီတဘိညါလီၤ. အဝဲန့ၣ် ကျဲအိၣ်ဒၣ်ထဲဝဲန့ၣ်တဘိလီၤ ဖိခွါဧၢ တဲဝဲဒၣ်. အဝဲန့ၣ်ဘၣ် သံကွၢ်အမိၢ်န့ၣ် မ့မ့ၢ်ဒ်န့ၣ်ဒီး တဲဝဲဒၣ် ပကလဲၤဃုကျဲဖဲလဲၣ်, ပကလဲၤဃုဖဲလဲၣ် တဲဝဲဒၣ်. အမိၢ်တဲအီၤ နလဲၤထီၣ်လၢမုၢ်ထီၣ်န့ၣ်, နလဲၤထီၣ်လၢမုၢ်ထီၣ်တခီပၤန့ၣ် နကထံၣ်ဒီး လၢၢ်မုၢ်အိၣ်ဖဲန့ၣ်တလၢၢ်မုၢ်, ဒီးလ့အိၣ်ဖဲန့ၣ်တလ့လီၤ တဲဝဲဒၣ်. နလဲၤဃုတရံးဃုတရိးဖဲန့ၣ် ဘၣ်သ့ၣ်သ့ၣ်နကထံၣ်မုၢ်ဃါအိၣ်တၢ်လီၢ်ဖဲန့ၣ် တဲဝဲဒၣ်. အၢ ဂ့ၤလံ တဲန့ၣ်အမိၢ်န့ၣ် မ့မ့ၢ်ဒ်န့ၣ်ဒီး ခဲဂီၤန့ၣ် သးဂဲၤထုးဖီတ့ၢ်အီၤမ့ၢ်ဝံၤဒီး သးကလဲၤလီၤ တဲဝဲဒၣ်. အဝဲန့ၣ်ဘီန့ၣ် အဝဲဒၣ်က့ၤဝဲ က့ၤလၢဟံၣ်န့ၣ်ဖီတ့ၢ်အီၤဝံၤဒီး အဝဲအီၣ်မ့ၤအီထံဝံၤ မံမနၤခီ မံ မံ မံတၢ်ပီဒီးဂဲၤထုးဖီတ့ၢ်အီၤဝံၤဒီး အီၣ်ဝံၤဒီးဘိၣ်ဒီးမ့ၤတဘိၣ်ဒီး ဒ်အမိၢ်တဲဘၣ်အီၤအသိးန့ၣ် အဝဲလဲၤလီၤ. အဝဲလဲၤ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  ဂီၤမုၢ်ထူၣ် အဝဲလဲၤထံၣ်လၢဖံတိၢ်နိတဘိန့ၣ်, ဖံတိၢ်နိတဘိန့ၣ်အိၣ်တဘိလီၤ အိၣ်တဂၤလီၤ တိၢ်အသးမီၢ်ကျီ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 , အီၣ်သးမီၢ်ခါညါ ခါညါခါညါလီၤ. အဝဲ ဖိၣ်ဃဲဘူၣ်ဂ့ၤန့ၣ် ထံၣ်ဝဲဒၣ်ဖံတိၢ်နိန့ၣ်ဒီး ဖံတဲဝဲဒၣ် နအိၣ်ဆူၣ်အိၣ်ချ့ အီၣ်မုၢ်အီၣ်အူယၤ တဲဝဲဒၣ် နမၤတၢ်မနုၤလဲၣ်. အဖံန့ၣ်တဲအီၤ ဖံဧၢ တၢ်လံၤခွါဧၢ တဲဝဲဒၣ်, သးအိၣ်မုာ်အိၣ်ဆူၣ်အိၣ်ချ့ကစီဒီလီၤ. ဖံဝဲဒၣ်အံၤ ဖံတၢ်မၤတအိၣ်နီတမံၤ ဖံအိၣ်ဟံၣ်ဒီး အိၣ်ဒီးဖီတ့ၢ်အီၤဝံၤ အီၣ်သဲးသးအီၣ်တဘုးလၢ်ဒ်အံၤလီၤ တဲဝဲဒၣ်. တဲန့ၣ် ဖံတိၢ်နိန့ၣ်တဲန့ၣ် ဖိၣ်ဃဲဘိဂ့ၤန့ၣ် ဟဲထီၣ်ဟဲထီၣ် တၢ်လံၤခွါဟဲထီၣ် ဟဲအီၣ်သကိးထံချီ ဟဲအီၣ်သဘျုး အီၣ်မိၢ်အီၣ်ပ့ၢ်အီၣ်ခွးတဝဲဒၣ်. တၢ်လၢပှၤလၢပျၢၤလၢကစၢၢ်န့ၣ် အက့ၢ်အသွဲသ့ၣ် အီၣ်မိၢ်အီၣ်ပ့ၢ်အီၣ်ထံအီၣ်ထံချီ အီၣ်သဘျုးဒ်န့ၣ်လီၤမ့ၢ်နီၤ. အဝဲပှၤကညီအလုၢ်အလၢ်န့ၣ် အဝဲန့ၣ်ဘီအဝဲလဲၤထီၣ်လဲၤထီၣ်ဟးလိာ်ကွဲလၢဖုတ့ၢ်နိအဟံၣ်ဒီး အဝဲသံကွၢ်ဝဲဖုဖံတိၢ်နိန့ၣ် တဲဝဲဒၣ်, ဖံဧၢ တဲဝဲဒၣ်, မ့ၢ်နနၢ်ဟူဘၣ်တဘျီဘျီဧါ တဲဝဲဒၣ်, မုၢ်ဃါမုၢ်န့ၣ် မံနံၤဒီးန့ၣ် အကိာ်ပူၤန့ၣ် ဟဲလီၤလၢဖီန့ၣ် မ့ၢ်နနၢ်ဟူဘၣ်တဘျီဘျီဧါ တဲဝဲဒၣ်. အဝဲဘၣ်မနုၤလဲၣ်န့ၣ် တဲဝဲဒၣ် သးမိၢ်န့ၣ် မုၢ်တနံၤလၢအသံဝဲန့ၣ် တဲဝဲဒၣ်, အဝဲဒၣ်ဟဲပှဲၤဒီးက့ၤလၢပယိၤမး, အခဲခဲအံၤန့ၣ် အဝဲဒၣ်အိၣ်ဝဲဒၣ်လၢ ထံကျိပူၤန့ၣ်လီၤ တဲဝဲဒၣ်. မ့မ့ၢ်လၢ အမိၢ်ပှၢ်လၢအခိၣ်တခီဘၣ်န့ၣ် အိၣ်ဝဲဒၣ်လၢထံဖီခိၣ် လၢထံကျါ, မ့မ့ၢ်အခံကီၢ်တပၤန့ၣ် အိၣ်ဝဲဒၣ်လၢ ကပာ်ယၤကျါမး တဲဝဲဒၣ်. အဃိသတးန့ၣ် ယမိၢ်န့ၣ် မံနၢဘၣ်က့ၤဖီလၢအဟဲလီၤတဲာ်လၢ မုၢ်ဃါမုၢ်အထးခိၣ်အအိၣ်ပူၤန့ၣ် တဲဝဲဒၣ်, အဝဲကထူၣ်ဖျဲးဒီးက့ၤဝဲဒီတဘိညါဒီး ကအိၣ်ဘၣ်က့ၤဝဲဒၣ်လၢထံကျါဒီတဘိညါန့ၣ်လီၤ တဲဝဲဒၣ်. ဖံတိၢ်နိ ဆိကမိၣ်တၢ်ဘျါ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  တဲဝဲဒၣ်, တၢ်ဒုးတၢ်ကီလီၤ တၢ်လံၤခွါဧၢ တဲဝဲဒၣ်. မ့မ့ၢ်လၢမုၢ်ဃါမုၢ်လၢနံၤထီၣ်ဒီးတဲဒၣ်ဒီး အကိာ်ပူၤဟဲလီၤလၢဖီန့ၣ် သးနၢ်ဟူညါ သးနၢ်ဟူဘၣ်ယဲၢ်, နာ်က့ဒီး အိၣ်ဖဲလဲၣ်ဒုး ဖဲလဲၣ်ဖဲလီၢ်ဒုး သးတသ့ၣ်ညါဘၣ် တဲဝဲဒၣ်. အိၣ်ဖဲလဲၣ်ဖဲလီၢ်ဒုး သးတသ့ၣ်ညါဘၣ် တဲဝဲဒၣ်. ဘၣ်သ့ၣ်သ့ၣ်န့ၣ် ဒ်လဲၣ်ဂ့ၤဒ်လဲၣ်ဂ့ၤန့ၣ် ဘၣ်သ့ၣ်သ့ၣ်န့ၣ် နလဲၤထီၣ်ဖဲမုၢ်ထီၣ်န့ၣ် နကထံၣ်လ့ လၢမုၢ်ဖးဒိၣ်တလၢမုၢ်ဒီးလ့ဖးထီအိၣ်ဖဲန့ၣ်တလ့လီၤ. ဘၣ်သ့ၣ်သ့ၣ် ကအိၣ်ကြီဖဲန့ၣ် တဲဝဲဒၣ်. နာ်က့န့ၣ် နမၤအီၤတန့ၢ်ညီဘၣ် နမ့ၢ်ထံၣ်အီၤန့ၣ် တဲဝဲဒၣ်. တၢ်လၢနမၤန့ၢ်ညီန့ၣ်မ့ၢ်ဒ်အံၤ တဲဝဲဒၣ်. တၢ်လၢ မုၢ်ဃါမုၢ်ဖိန့ၣ် အိၣ်ဝဲဒၣ်နွံဂၤ, အိၣ်ဝဲဒၣ်လၢ လၢမုၢ်ဖးထီဖဲန့ၣ်အအိၣ်ပူၤန့ၣ် တဲဝဲဒၣ်. အိၣ်ဝဲန့ၣ် အိၣ်ဝဲဒ်သိးဟံၣ်အပီၢ်သိးလီၤ တဲဝဲဒၣ်. နလဲၤတဖျိနဝၢ်တဖျိဘၣ်. အဃိန့ၣ် နကဘၣ်လိၣ်ဝဲဒၣ်တၢ်လၢကမၤစၢၤနၤတမံၤမံၤလီၤ. နာ်သက့ဒီးဖံကတဲဘၣ်နၤ တဲဝဲ, နလဲၤမ့ၢ်တုၤန့ၣ် နလဲၤနုာ်လၢအဒၢးပူၤလၢအမံန့ၣ်မ့ၢ်တုၤန့ၣ် ဒ်သိးဒီးနလဲၤထၢန့ၢ်ဖီလၢအလီၤတဲာ်လၢအမံလီၢ်န့ၣ် ကန့ၢ်ကသ့အဂီၢ်, သုတနၢ်ဟူဝဲတဂ့ၤအဂီၢ်န့ၣ် နကဘၣ်လဲၤဘီးန့ၢ်ဖုဒါ, ဖုဒါန့ၣ်ဒီးနကဘၣ်ဂိာ်ပဲအီၤ, နကဘၣ်ဂိာ်ပဲဒ်သိးပညီဖူသနၤခါသိးန့ၣ် တဲဝဲဒၣ်. အဃိန့ၣ် နဂိာ်ပဲအီၤမ့ၢ်ဝံၤန့ၣ် အဝဲ နကမ့ၢ်ဖှိၣ်အီၤလၢအမဲာ်သၣ်လိၤန့ၣ် အဝဲဒၣ်မံသပ့ၤဘၣ်အသးလီၤ အတနီၣ်သးနီတဘျီဘၣ် တဲဝဲဒၣ်. မ့မ့ၢ်ဒ်န့ၣ် ဖံဧၢ တၢ်ဘျုးဒိၣ်မးလီၤ တဲဝဲ. မ့မ့ၢ်ဒ်န့ၣ် သးကဘီးန့ၢ်နဖုဒါလံ တဘ့ၣ်လီၤ တဲဝဲဒၣ်. ဘီယၤဃီ တၢ်လံၤခွါ ဘၣ်နီတမံၤ ဘီယၤဃီ တဲဝဲဒၣ်. လဲၤကၠီၣ်န့ၢ်ဒီးဖံအကၠီပျ့ၣ်တဘ့ၣ်အံၤ တဲဝဲဒၣ်. အဝဲန့ၣ်ဖံဟ့ၣ်လီၤဒီးအကၠီပျ့ၣ်တဘ့ၣ်ဒီး အဝဲဝံဒီးဒီးလဲၤ, လဲၤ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 , တယံာ်တမီၢ်ဘၣ်, ကယဲၢ် 1 နၣ်ရံၣ် 2 နၣ်ရံၣ်သၢ အတၢ်န့ၣ်, လဲၤထံၣ်လၢတၢၢ်တဒူၣ်တစဲးဘၣ်, တၢၢ်တဒူၣ်န့ၣ် အတၢ်န့ၣ်မၤသးကခီထံကျိ, ကခီဝဲဒၣ်လၢထံကျိဝၢ်ဘးခီန့ၣ်, ထံကျိဒုးတဒိကီၢ်ဘၣ် မ့ၢ်ဒၣ်ပှၤကညီဒုးခါကပာ်ဝဲန့ၣ်လီၤမး, လၢတၢၢ်တဒူၣ်န့ၣ် အဝဲကခီဝဲခီဝဲတသ့ဘၣ်အိၣ်ဒီးထံဝဲန့ၣ်, အိၣ်တဒူၣ်န့ၣ်တစဲးဘၣ်ဒီး တၢ်လၢပျၢၤလၢကစၢၢ်အီၤန့ၣ် ဆၣ်ဖိကီၢ်ဖိန့ၣ် အါတက့ၢ်အကတိၤတၢ်သ့, အဃိန့ၣ် တၢၢ်အစီၤပၤတဲန့ၣ်, အါ ဖိၣ်ဃဲဘုၣ်ဂ့ၤ တဲဝဲဒၣ် ခဲအံၤန့ၣ် ပလိၣ်ဘၣ်နတၢ်မၤစၢၤလီၤ တဲဝဲဒၣ်. အဃိန့ၣ် ပက့ၤဝဲဒၣ်လၢထံဝၢ်ဘးခီန့ၣ် ပက့ၤတဖျိဘၣ် တဲဝဲဒၣ်. အဃိန့ၣ် နမၤစၢၤပှၤကသ့ဧါ တဲဝဲဒၣ်. တၢၢ်အစီၤပၤန့ၣ်တဲန့ၣ် ဖိၣ်ဃဲဘုၣ်ဂ့ၤန့ၣ်, ဖိၣ်ဃဲဘုၣ်ဂ့ၤတဲန့ၣ် သးမၤစၢၤသုသ့ယဲ နဘၣ်ကိၢ်ဘၣ် တဲဝဲ. အဝဲန့ၣ်ဘၣ်ဖိၣ်ဃဲဘုၣ်ဂ့ၤလဲၤဘီးန့ၢ်သ့ၣ်ဒ့တဒ့, အဝဲဒၣ်ပာ်လီၤဝဲ, ပာ်ခီဂာ်လီၤဝဲထံကျိတဘိန့ၣ်ဃဲး, ဒီးကပာ်ဝဲ, ကဲထီၣ်ဝဲဒ်သိးဒီးတိၤတဘိအသိးန့ၣ်, ဒီးတၢၢ်န့ၣ်ထီၣ်ဝဲလၢသ့ၣ်ဒ့န့ၣ်အဖီခိၣ်န့ၣ် ဝ့ၤဝဲတဒူၣ်န့ၣ် ဝ့ၤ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 , ဒီးဟါညါန့ၣ် ပူၤလၢဝဲန့ၣ်ဘီန့ၣ်, ခီဂာ်ဘၣ်လၢထံဝၢ်ဘးခီ, မ့မ့ၢ်လၢဖိၣ်ဃဲဘုၣ်ဂ့ၤဒီး အဝဲခါကပာ်ကဝဲဒၣ်ဃဲဒီးပူၤလီၤ. အဝဲန့ၣ်တဘီန့ၣ် တဲဝဲဒၣ် ဖိၣ်ဃဲဘုၣ်ဂ့ၤ တဲဝဲဒၣ်, တဲဘၣ်သးလၢနတၢ်ကီတၢ်ခဲ တဲဝဲ နတၢ်ကီတၢ်ခဲမ့ၢ်အိၣ်ဒီး ယကမၤစၢၤနၤမး ပကမၤစၢၤနၤ, ဘၣ်မနုၤအဃိလဲၣ်န့ၣ် နမၤစၢၤပှၤဝံၤလံအဃိန့ၣ် ပဝဲဆါက့န့ၣ် ပကမၤစၢၤကဒါက့ၤနၤ တဲဝဲဒၣ်. မ့ၢ်လီၤ တဲဝဲဒၣ်, တၢၢ်စီၤပၤဧၢ တဲဝဲဒၣ်, တၢ်ဝဲဒၣ်သးတၢ်ကီတၢ်ခဲန့ၣ်အိၣ်ဒ်အံၤ တဲဝဲ, သးမိၢ်န့ၣ် ကးဒီးမုၢ်တနံၤလၢအသံန့ၣ် အဝဲဟဲပှဲၤလီၤက့ၤဝဲဒၣ်လၢ ပယိၤမး, အဃိသတးဒီးသးမိၢ်န့ၣ်အိၣ်ဝဲဒၣ်လၢထံကျါန့ၣ်, မ့မ့ၢ်အခိၣ်တခီပၤန့ၣ်အိၣ်ဝဲဒၣ်လၢခိ တဲဝဲဒၣ်, မ့မ့ၢ်အခံမဲာ်ကိတခီပၤန့ၣ်အိၣ်ဝဲဒၣ်လၢကပ့ၢ်အကျါန့ၣ်လီၤ တဲဝဲဒၣ်. မ့မ့ၢ်လၢအိၣ်အခံမ့ၢ်ကိးအိၣ်ဝဲလၢကပဲာ်အကျါန့ၣ် တဲဝဲဒၣ်ကိၢ်လီၤကုၢ် တဲဝဲဒၣ်. မ့မ့ၢ်အခိၣ်အိၣ်ဝဲဒၣ်လၢထံကျါတကပၤဝဲန့ၣ် ခုၣ်ကုၢ်. အဃိသတးဒီး ယမိၢ်န့ၣ်ဘၣ်တူၢ်ဝဲဒၣ်တၢ်ကီတၢ်ခဲဒ်န့ၣ်အဃိန့ၣ် မၢဝဲဒၣ်ယမၤစၢၤအီၤ ဒီးမၢယဟဲဃုဝဲဒၣ် ဖီလၢအဟဲလီၤတဲာ်လၢမုၢ်ဃါမုၢ်အကိာ်ပူၤ တဲဝဲဒၣ်. အဃိသတးဒီးနဲၣ်သးကျဲဖဲဒၣ် မုၢ်ထီၣ်တခီပၤအံၤ တဲဝဲဒၣ်. သးမံလဲၤလၢညါန့ၣ် ဘၣ်သ့ၣ်သ့ၣ်သးကထံၣ်ဝဲဒၣ်လၢမုၢ်ဖးဒိၣ်တလၢမုၢ်ဒီးလ့ဖးဒိၣ်တလ့ဖဲန့ၣ်လီၤ တဲဝဲဒၣ်. ဘၣ်သ့ၣ်သ့ၣ်မုၢ်ဃါမုၢ်န့ၣ်ကအိၣ်ဖဲန့ၣ် တဲဝဲဒၣ်. ဒီးသးဟဲစ့ၢ်ကီးလၢကျဲန့ၣ် သးဟဲလၢကျဲန့ၣ် သးထံၣ်စ့ၢ်ကီးဒီးဖံတိၢ်နိအဟံၣ်ဖဲန့ၣ်တဖျၢၣ်စ့ၢ်ကီးလီၤ တဲဝဲဒၣ်. အဃိန့ၣ် ဖံတိၢ်နိန့ၣ် သ့ၣ်ညါဝဲတၢ်ဂ့ၢ်တဆံးတက့ၢ်ဒီး အဝဲတဲပျးသးလၢ ဘၣ်သ့ၣ်သ့ၣ်သးလဲၤထီၣ်န့ၣ် မ့ၢ်တုၤဒၣ်ယဲၢ်န့ၣ် သးဝးလီၤဝဲဒၣ်လၢ မုၢ်ဃါမုၢ်ဒိၣ်န့ၣ် အဒၢးပူၤန့ၣ် ဘၣ်သ့ၣ်သ့ၣ်တန့ၢ်ဘၣ် တဲဝဲဒၣ် ကအိၣ်ဒီးပဲတြီအဃိန့ၣ်. အဃိန့ၣ် သးလိၣ်ဘၣ်တၢ်တမံၤမံၤလၢ မၤဒိၣ်ဒီးသးသ့ မၤဆံးဒီးသးသ့န့ၣ်န့ၣ်လီၤ တဲဝဲဒၣ်. ဂ့ၤလံ တဲဝဲဒၣ် တုၤတဲန့ၣ် တုၤစီၤပၤတဲန့ၣ် ဂ့ၤလံ ဘၣ်ကိၢ်ဘၣ် တဲဝဲဒၣ်. အဝဲဒၣ်တုၤစီၤပၤထုးဒီးန့ၢ်တၢ်အတလ့ၤတဖျၢၣ်. ကဲ ခဲအံၤ တဲဝဲဒၣ်, လဲၤကၠီၣ်သးတလ့ၤအံၤ တဲဝဲဒၣ်. နလဲၤကၠီၣ်သးတလ့ၤအံၤန့ၣ် တဲဝဲဒၣ် နမ့ၢ်လဲၤထီၣ်ဘးလၢမုၢ်ဃါမုၢ်အဒၢးန့ၣ် အဝဲနနုာ်လီၤလၢတခွးဘီမ့ၢ်တဖျိဘၣ်န့ၣ် တၢ်ပူၤဟိမံအိၣ်ထဲတစဲးန့ၣ် တဲဝဲဒၣ် ကမၢလီၤသးတလ့ၤဝံၤန့ၣ်, သးကလ့ၤဝံၤန့ၣ် နကမၢလီၤန့ၣ် တဲဝဲဒၣ်, နကဆံးလီၤဒီးနလဲၤဝါဖျိဒီးလီၤ တဲဝဲဒၣ်. ဝံၤဒီးနမ့ၢ်ထုးထီၣ်က့ၤန့ၣ် နကဒိၣ်ဒီးလီၤ တဲဝဲဒၣ်. အဝဲန့ၣ်ဘီန့ၣ် မ့ၢ်မ့ၢ်မ့ၢ် အဝဲန့ၣ်ဘီန့ၣ် တၢ်န့ၣ်ဟ့ၣ်လီၤအီၤဒီး တဲတၢ်ဘျုးတၢ်ဖှိၣ်လီၤ တဲဝဲဒၣ်. အဝဲန့ၣ်ဘီန့ၣ် အဝဲတၢ်ဟ့ၣ်လီၤအတလ့ၤတဖျၢၣ်ဒီးလဲၤ, အဝဲလဲၤလဲၤလဲၤ, အဝဲဘၣ်လၢတၢ်ခံးလံအဃိဒီး အဝဲလဲၤလၢမုၢ်နၤခီန့ၣ် လဲၤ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 ဒီး အဝဲလဲၤတၢ်န့ၣ် တၢ်ဘှံးအသးကလီၤ ဒီးမုၢ်ဟါလီၤဒီးတၢ်ခံးလံအဃိဒီး အဝဲမံဝဲဖဲန့ၣ်တနၤလၢပှၢ်ကျါန့ၣ် အဝဲမံဖဲန့ၣ်တနၤဝံၤဒီး အဝဲမုၢ်ဆ့ၣ်ဒီးဖီတ့ၢ်အီၤဝံၤဒီး အဝဲလဲၤကဒီး လဲၤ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 ဒီးမုၢ်ထူၣ်ဒီး အဝဲတုၤလၢ လၢမုၢ်ဖးဒိၣ်လ့ဖးဒိၣ်လၢနကွၢ်ဒီး လၢၢ်ကတၢၢ်မဲ လၢၢ်ကတၢၢ်နၤ တလၢမုၢ်ဒီးတလ့ ဝံၤန့ၣ်ဘီန့ၣ် မၤယါလဲၣ်နၤ မၤဘၣ် လၢမုၢ်အီၤဒိၣ်လ့အီၤဒီးထီ နာ်က့ မၤဘၣ်တဘၣ်ဂ့ၤန့ၣ် လၢအဲၣ်ဒိးတၢ်မၤစၢၤဘၣ်အမိၢ်အဂီၢ်န့ၣ် အဝဲထီၣ်ဝဲဒၣ်လ့န့ၣ်လီၤ. အဝဲထီၣ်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 ဘီန့ၣ် ဘူးလီၤလၢ မုၢ်ဃ့ၢ်လီၤဟါလီၤန့ၣ် အဝဲထီၣ်ဘးကလီၤဝဲန့ၣ်ဘီ ထီၣ်ဘးတဘီဒီး အဝဲတုၤလၢအဝဲထီၣ်ဘးန့ၣ် အဝဲမၤသး ကဲထီၣ်သးဒ်သိး လၢမုၢ်န့ၣ်ကဲဝဲဒ်သိးဟံၣ်တဖျၢၣ်ဖးဒိၣ် ကပြုၢ်ကပြီၤလီၤဘီလီၤမုၢ်လီၤတဲဝဲဒၣ်. အဝဲဒၣ်အိၣ်ဒီးဒၢးတဖျၢၣ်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  လၢဒၢးတဖျၢၣ်အပူၤန့ၣ် အဝဲဒၣ်အိၣ်ဒီးမုၢ်ဃါမုၢ်နွံဂၤ, မုၢ်ဃါမုၢ်နွံဂၤန့ၣ် မံဒ်သိးသိးလီၤ. မ့မ့ၢ်လၢမုၢ်ဃါမုၢ်အခ့အပှၤအိၣ်အမိၢ်သ့ၣ်အပၢ်သ့ၣ်န့ၣ် မံဒၣ်လၢအလီၢ်တကျိၤဒၣ်ကလီၤ. ဝံၤန့ၣ်ဘီန့ၣ်အိၣ်ဒီးပဲတြီဖးလဲၢ် အဃိသတးဒီး အဝဲနုာ်လီၤတဖျိဘၣ်န့ၣ် နုာ်လီၤတဖျိဘၣ် အဃုကွၢ်တၢ်ပူၤဃိ ဃုကွၢ်ဃုကွၢ်ဃုကွၢ်အါ အဝဲထံၣ်ဝဲတၢ်ပူၤဃိတပူၤဃိ ထံၣ်ဝဲတၢ်ပူၤဃိတဆူ အဝဲဒ်သိးတုၤတဲအီၤအပိာ် တုၤတဲပျးအီၤအသိးန့ၣ် အဝဲဒၣ်ထုးဒီးန့ၢ်တၢ်အတလ့ၤလၢအထၢၣ်ပူၤဒီး အဝဲဒၣ်ကမုာ်ဒီးဝဲဃဲ ကမုာ်ဒီးဝဲဒၣ် အဝဲဆဲးလီၤထဲကဲဒီးထဲသိးဒီးတၢၢ်ဖိတဖျၢၣ် ကဲဒီးထဲသိးတၢၢ်ဖိတဖျၢၣ်ဒီး အဝဲဒၣ်လဲၤဝးလီၤဝဲဒၣ်လၢ မုၢ်ဃါမုၢ်သ့ၣ်တဖၣ်န့ၣ်အဒၢးပူၤန့ၣ် မုၢ်ဃါမုၢ်သ့ၣ်တဖၣ်အဒၢးပူၤန့ၣ် မံ မံလံ အဝဲတၢ်ခဲအံၤလၢအဃိန့ၣ် မံလံ မံလံဒီးအဝဲ ဖိၣ်ဃဲဘူၣ်ဂ့ၤန့ၣ် ကွၢ်လၢပှၤမံလံအဃိဒီး အဝဲထုးဒီးအကၠီပျ့ၣ်န့ၣ် အလုၢ်သ့ၣ်ဘၣ်အကၠီပျ့ၣ်န့ၣ်ဒီး ဒ်သိးအဖံတဲအီၤအသိးန့ၣ် ဖံတဲ ဖံတိၢ်နိတဲပျးအီၤအသိးန့ၣ် အဝဲထုးဒီးအကၠီပျ့ၣ်ဒီး ဖုဒါလ့ၣ်န့ၣ် ဂိၢ်ဝဲ ဂိၢ်ပဲလီၤဂၤဝံၤဂၤ ဂိၢ်ပဲလီၤဂၤဝံၤဂၤ ဝဲန့ၣ်ဘီ ထုးဒီးနၤဖီတဒူၣ်လၢအလီၤတဲာ်လၢမုၢ်ဃါမုၢ်အကိာ်ပူၤန့ၣ် အဝဲအဒၢးပူၤန့ၣ် အိၣ်ထဲဖီလီၤဝဲန့ၣ်လီၤဒီး မ့ၢ်ကတိၤတၢ်တဘီန့ၣ် ဖီန့ၣ်ဟဲလီၤတဘူၣ် မ့ၢ်ကတိၤတၢ်တဘီန့ၣ် ဖီန့ၣ်ဟဲလီၤဒီဒူၣ်အဃိသတးဒီး အဝဲထုး ထုး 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 ဖီတၢ်န့ၣ် ဘူးဒီးလၢတၢ်ကပီၤရီၤရီၤ အဝဲသးပ့ၤနီၣ်ဖုးအသး အဝဲထုးဝဲအါတလၢကဲဆီဒီး မၤတဘၣ်ဝဲန့ၣ်ဘီ အဝဲမုၢ်ဃါမုၢ်ဒိၣ်န့ၣ် မံနီၣ်ဒီးသးဆူန့ၣ် နီၣ်ဒီးသးဘီဒီး အဝဲဖီၣ်ချုးဝဲဒၣ် ဖိၣ်ဃဲဘူၣ်ဂ့ၤန့ၣ် အဝဲဖီၣ်ချုးဝဲဒၣ်ဖိၣ်ဃဲဘူၣ်ဂ့ၤဒီး အဝဲန့ၣ်ဘီန့ၣ် တၢ်ပိာ်မုၣ်နွံဂၤန့ၣ် စဲးလံနၤ စဲးသမူလံ နဟဲနုာ်လၢပဒၢးပူၤန့ၣ် တၢ်ဂ့ၢ်တၢ်ကျိၤယါလဲၣ် နၤအံၤ နမ့ၢ်ပှၤတီပှၤလိၤဂၤ နမ့ၢ်ပှၤလၢအဂ့ၤအဝါဂၤ ပှၤအၢပှၤသီဂၤ တဲဝဲဒၣ် နဟဲန့ၣ်တၢ်ဂ့ၢ်အိၣ်မလဲၣ် နဟဲဝးဖျိယါလဲၣ် နၤအံၤမ့ၢ်နကဲကီးပှၤမူးပှၤနီၢ်ဧါ တဲဝဲဒၣ် ပအိၣ်အံၤပှၤဟဲတဖျိတဘူၣ်တတုၤနီၢ်ဒံနီၢ်ဂၤ ဟဲဖျိလၢနၤတဂၤအံၤမ့ၢ်ဒ်လဲၣ် တဲဝဲဒၣ် အဝဲန့ၣ်ဘီ စဲးခီခီ ကလးခီခီ စဲးခီခီ ဒူခီခီ အဝဲန့ၣ်ဘီ ဖိၣ်ဃဲဘူၣ်ဂ့ၤတဲန့ၣ် တမ့ၢ်ဘၣ် တဲဝဲဒၣ် တၢ်ဟဲန့ၣ်တၢ်လိၣ်ဖးဒိၣ်လီၤ တဲဝဲဒၣ် ခ ခီဖျိလၢသးမိၢ်န့ၣ်သံဝံၤအလီၢ်ခံန့ၣ် အဝဲဟဲပှဲၤထီၣ်က့ၤကဲဝဲဒၣ်လၢပယိၤန့ၣ်လီၤ. အခဲခဲန့ၣ် သးမိၢ်န့ၣ်အိၣ်ဝဲဒၣ်လၢထံကျါတကိးဒီးအိၣ်ဝဲဒၣ်လၢပဲကျါတကိးန့ၣ်လီၤ. အဃိန့ၣ် လၢသးမိၢ်န့ၣ်အခံကီၢ်အိၣ်လၢကပဲကျါတကိးန့ၣ် တဲဝဲဒၣ်ကိၢ်လီၤဒိၣ်မးလီၤ. မ့မ့ၢ်အိၣ်လၢခိတကိးန့ၣ် ခုၣ်ဒိၣ်မးလီၤ. အဃိန့ၣ် သးမိၢ်န့ၣ် ဒ်သိးကခုၣ်ဒီတဂၤညါ ဒ်သိးကကိၢ်ဒီတဂၤညါကသ့အသိးန့ၣ် တဲဝဲဒၣ် သးမိၢ်တဲသးလၢသးမ့ၢ်နၢဘၣ်ဖီလၢအဟဲလီၤလၢမုၢ်ဃါမုၢ်အကိာ်ပူၤန့ၣ် အဝဲသးကပူၤဖျဲးထီၣ်က့ၤဒီးသးကအိၣ်ဘၣ်က့ၤလၢထံကျါဒီတဘိညါန့ၣ်လီၤ တဲဝဲ. အဝဲန့ၣ်ဘီန့ၣ် တၢ်လၢမုၢ်ဃါမုၢ်န့ၣ် ဒုးဂီၤကတိၤတၢ်တချုးကတိၤတၢ်ဒီးဖီလီၤလဲၣ်ဒီး ကတိၤတၢ်တဘီဘီဖီလီၤလဲၣ်လၢန့ၣ်ခီ အဝဲဒၣ်ဃီထုးတၢ်ဖီတၢ်ပိာ်မးလီၤ ထုးသဲးနုာ်လီၤလၢအထၢၣ်ပူၤ ထုးသဲးနုာ်လီၤလၢအထၢၣ်ပူၤ အဝဲဒီးအဝဲဒွးလၢ ခံဘျီသၢဘျီန့ၣ် ဟဲတညီလၢၤဘၣ်အဃိန့ၣ် အဝဲဖီဒုးနုာ်ပၢပၢလီၤ. ဝဲန့ၣ်ဘီအဝဲမၤဘၣ်လီၤ အဝဲန့ၣ်ဘီ ကဲ အဝဲန့ၣ်ဘီ အဝဲန့ၣ်ဘီ မုၢ်ဃါမုၢ်ဃုဂၤန့ၣ်တဲလီၤသး မ့မ့ၢ်ယယၤန့ၣ် တဲဝဲဒၣ်ခဲအံၤန့ၣ် သးပုၢ်ဒ့မုၣ်န့ၣ် တဲဝဲဒၣ် ကမ့ၢ်တၢ်ဘူၣ်တၢ်တီၢ်ဂ့ၤလၢအဂီၢ်လီၤ တဲဝဲအဃိသတးဒီး ဒ်သိးနကန့ၢ်ဘၣ်ဖီဝံၤလီၤစိၤလီၤထူလီၤယိာ်သိးန့ၣ် တဲဝဲဒၣ် က့ၤကိးဝဲသးပုၢ်အံၤ တဲဝဲဒၣ်. ဝဲန့ၣ်ဘီန့ၣ် အဝဲသူၣ်ခုသးခု အဝဲဒၣ်ဖီၣ်ယီၤဒီးဝဲဒၣ် မုၢ်ဃါမုၢ်လၢအသဒါတဂၤန့ၣ် ဟးက့ၤလီၤယီၤဝဲတဂၤန့ၣ် ဟးက့ၤလီၤတခဲရဲၣ်ဒီးတုၤလၢလ့ခီၣ်ထံးလၢလ့မုၢ်ခီၣ်ထံးန့ၣ် မ့မ့ၢ်လၢအဝဲလဲၤထီၣ်အီၤဒီး ကီကီခဲခဲလီၤ. နာ်က့အဝဲဟးက့ၤလီၤက့ၤန့ၣ် အဝဲညီညီဘီလီၤ. အဝဲမၤသးမၤသးဒ်သိးတၢ်မၤသဒီနမဲာ်အသိးန့ၣ်လီၤမး. အဝဲမ့မ့ၢ်လၢခိတကပၤန့ၣ် အဝဲလဲၤထီၣ်န့ၣ်ကီ နာ်က့န့ၣ် ဟးက့ၤလီၤက့ၤန့ၣ် အဝဲညီညီလီၤ. တုၤဒၣ်လဲာ်လၢအဝဲဟးက့ၤလီၤယီၤဒီးပှၤကညီဒီဂၤညါန့ၣ် တၢ်ကီတၢ်ခဲဒိၣ်နီတမံၤဘၣ်. အဝဲန့ၣ်ဘီန့ၣ် အဝဲဟးက့ၤလီၤကိးဝဲ ယီၤလီၤဝဲမုၢ်ဃါမုၢ်ဒီဂၤညါ မုၢ်ဃါမုၢ်သဒါဒံးဒီဂၤညါန့ၣ် အဝဲန့ၣ်ဘီ အဝဲဟးက့ၤ ဟးက့ၤ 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 ထံၣ်ကဒါတၢၢ်တဒူၣ်န့ၣ် ဟးက့ၤစံးဘျုးစံးဖှိၣ်က့ၤဝဲဝံၤ ဟ့ၣ်လီၤက့ၤဝဲတၢၢ်အသလ့န့ၣ် ဒီးတၢၢ်န့ၣ်န့ၢ်က့ၤဒီးစံးဘျုးစံးဖှိၣ်လိာ်သးဝံၤ ဒီးဟးက့ၤကဒီး ဟးက့ၤ ဟးက့ၤ ဟးက့ၤဒီး ဟးက့ၤတုၤကဒီးလၢအဖံတိၢ်နိအဟံၣ်န့ၣ် အဝဲန့ၣ်ဘီဟးက့ၤစံးဘျုးစံးဖှိၣ်က့ၤအဖံတိၢ်နိအဟံၣ်ဝံၤ ဒီးဟ့ၣ်လီၤက့ၤဝဲဒၣ်အဖံတိၢ်နိကၠိပျ့တဘ့ၣ်ဒီး အဖုဒါလ့ၣ်တခီဝဲန့ၣ် တဘ့ၣ်ဝဲန့ၣ် ဒီးစံးဘျုးစံးဖှိၣ်ဖံတိၢ်နိဝံၤ ဟးက့ၤ ဟးက့ၤ က့ၤ က့ၤလၢတၢ်ကီကရၢဘိန့ၣ် တနံၤကျဲန့ၣ်တုၤလီၤ. မ့မ့ၢ်လၢအဝဲလဲၤန့ၣ် 3 နံၤ 3 နံၤကျဲ မ့မ့ၢ်အဝဲဟးက့ၤအီၤန့ၣ်တနံၤလီၤ. ဝဲန့ၣ်ဘီန့ၣ် ဟးက့ၤဒီးအဝဲဟးက့ၤတုၤလၢအဟံၣ်ဒီး အဝဲဝါဒီးအချံဖိဒီး လဲၤလၢ ထံပှၢ်ကျိဖးဒိၣ်သိးန့ၣ် အဝဲလဲၤလၢထံပှၢ်ကျိဖးဒိၣ်လၢအဝဲမၤညီနုၢ်အညၣ် ဒီးလၢအမိၢ်အိၣ်အလီၢ်န့ၣ် အဝဲန့ၣ်ဘီအဝဲဒၣ်လဲၤကိးဝဲဒၣ်ဒီး မုၢ်ဃါမုၢ်ဖိန့ၣ် အဝဲန့ၣ်ဘီအဝဲလဲၤကိးဒီးအဝဲလဲၤတုၤလၢအမိၢ်အိၣ်တၢ်လီၢ်န့ၣ် ကဲခဲအံၤတဲဝဲဒၣ် မိၢ်ဧၢ တဲဝဲဒၣ် သးလဲၤဃုန့ၢ်နၤဖီန့ၣ်လံ တဲဝဲဒၣ် သးလဲၤဃုန့ၢ်နၤဖီန့ၣ်လံ ဟဲထီၣ်လၢခိမး တဲဝဲဒၣ်. အမိၢ်န့ၣ်ဝဲ အမိၢ်န့ၣ်လီၤပီၢ်ဒီးအသးဃဲ လီၤပီၢ်ဒီးအသးဝီ အဝဲခဲအံၤ ခဲတဲတဲန့ၣ်အမိၢ်န့ၣ် ခဲအံၤမိၢ် တဲဝဲဒၣ် သးလဲၤဃုန့ၢ်နၤဖီန့ၣ် န့ၢ်တကးဘၣ်န့ၣ် သးဟးက့ၤကၠီၣ်န့ၢ်နၤဒီးအနီၢ်ကစၢ်ဒ်ဝဲန့ၣ်မး. အဝဲန့ၣ်ဘီ မ့မ့ၢ်လၢ မုၢ်ဃါမုၢ်ဖိန့ၣ် နံၤဘီ နံၤကမှံဒီးဝဲမ့ၢ်အဖီန့ၣ် ဟဲလီၤလဲၤတပျုာ်လၢအကိာ်ပူၤဘီ ဟဲလီၤလဲၤတပျုာ်လၢအကိာ်ပူၤဘီ ပယိၤန့ၣ်နၢမူဘၣ်ဖီန့ၣ်မးန့ၣ် နၢမူနၢဆီၣ်သယုၢ်သညိဘီန့ၣ် အဝဲအခံကီၢ်မဲာ်ကိးတဘိန့ၣ် ဖျီထီၣ်က့ၤလၢခိဒီတဂၤညါန့ၣ် ဝဲန့ၣ်ဘီအဝဲအိၣ်က့ၤလၢခိန့ၣ် အိၣ်ခုၣ်အိၣ်ဘၣ်အိၣ်မုာ်အိၣ်သူၣ်ခုသးခုတဂၤန့ၣ် တၢ်ကိၢ်တၢ်ဂီၤတအိၣ်လၢၤဘၣ်. ဒီးစံးဘျုးစံးဖှိၣ်က့ၤအဖိခွါဘူးဂ့ၤ, ဒီးစံးဘျုးစံးဖှိၣ်က့ၤအဒဲးမုၣ် တဲဝဲဒၣ်သုကအိၣ်န့ၣ် ကွၢ်ထွဲအံးထွဲကွၢ်ထွဲလိာ်သး, ဒီးတိစၢၤမၤစၢၤလိာ်သး တုၤလၢသုသံသုပှၢ်တစု တဲဝဲ. ဒီးဆိၣ်ဂ့ၤဆိၣ်ဝါအဖိဒ်န့ၣ်ဝံၤဒီး အမိၢ်န့ၣ်ဟးဝဲဒၣ်လၢတၢ်လီၢ်အဂၤန့ၣ်, မ့မ့ၢ်အဖိခွါဘူးဂ့ၤန့ၣ် ဟးက့ၤက့ၤလၢဟံၣ်, ဒီးအိၣ်ဝဲဒၣ်ဒီးမုၢ်ဃါမုၢ်ဖိခံဂၤန့ၣ်ဒီး န့ၢ်လီၤဝဲအသးခံဂၤန့ၣ်, န့ၢ်အသးခံဂၤန့ၣ်ဒီး စးထီၣ်လၢမုၢ်တနံၤလၢအဝဲန့ၢ်လီၤအသးဒီးမုၢ်ဃါမုၢ်ဖိန့ၣ် အဝဲတဘၣ်တခွဲအီၤညၣ်ကလီၤဘၣ်, တဘၣ်မၤတၢ်ကိၢ်ကိၢ်ဂီၤဂီၤလၢၤဘၣ်, အီၣ်ဘၣ်အီဘၣ်အီဘၣ်လၢအီၣ်လၢအီကဲဒိၣ်ကဲပှၢ်, ဒီးအဝဲကဲထီၣ်ဘၣ်လၢသထ့ဖးဒိၣ် ဖဲဒူသဝီဖဲတၢ်လီၢ်အပူၤန့ၣ်လီၤ. ယပူန့ၣ်ကတၢၢ်ဝဲဒၣ်ဖဲန့ၣ်န့ၣ်လီၤ. အဝဲယပူတဆၢအံၤ ယဆိကမိၣ်ထီၣ်က့ၤ ယနီၣ်ထီၣ်က့ၤလၢပှၤတဲဝဲဒၣ် လၢတၢ်လၢတရိးန့ၣ် အဝဲပာ်ဒိၣ်ပာ်ကဲဝဲပယိၤ, တၢ်လၢတရိးန့ၣ် ပာ်ဒိၣ်ပာ်ကဲဝဲဒၣ်ပယိၤနာ်သက့ အတထံၣ်ဘၣ်ပယိၤအခံကီၢ်မဲာ်ကိးနီတဘျီဘၣ်. အဝဲဘှီထီၣ်ဝဲလၢအဂီၢ်န့ၣ် မ့ၢ်ဘှီထီၣ်ဝဲလၢ အတၢ်ဆိကမိၣ်ဒီးဘှီထီၣ်ဝဲဒၣ်လၢ တၢ်ကွၢ်လိလၢညၣ်လံၣ်အမဲာ်ကိးခံကီၢ်လီၤ. တၢ်တဲဝဲဒ်န့ၣ်မ့ၢ်နီၤ. တၢ်ဘျုးကိးဂၤဒဲးလီၤ. အခဲအံၤန့ၣ် ကတဲကျၢၤကဒီးလၢ မိၢ်ထံးတခီဘၣ်ဂီၢ်, ဆလူးဝဲဒီးလၢ ဝ့ၢ်သိၣ်ကလးလၢဘျီနီၤလီၤဒီး ဖုဃ့ကီၢ်ဂံၤအိၣ်လၢဂၤ, အၢဒၣ်န အိၣ်ဒီးအမူ, အဖၢန့ၣ်သ့ဝဲယဲလါထးယီၤ, အိၣ်လီၤထီၣ်ဒီးအမူဒီး အီၣ်လၢအမူ, ဘၢလၢန့ၣ်လဖးဒီး အမူန့ၣ်ဆၢၣ်အီၤ, ဆၢၣ်အီၤဒီးသ့ဝဲဒီးအမူ, အမူသ့ဝဲမး အၢဒီး အိၣ်ဝဲဒီးလၢဂၤန့ၣ် အိၣ်လၢဂၤန့ၣ် အီၣ်လၢအသးမးလၢ လံာ်အီၣ်ခွံအီၣ်ယဲၢ် အီၣ်ဃုအီၣ်ယဲၢ် အီၣ်ဃုဆံးအီၣ်ယဲၢ် အီၣ်ဃုခးအီၣ်ယဲၢ် အၢဒီးန့ၣ်, မၢလၢဂိၤအီၣ်လၢဂိၤ မၢလၢဂၢၢ်အီၣ်လၢဂၢၢ်လၢ, ဘၢလၢန့ၣ်လၢဆိန့ၣ် အၢဒီးလံာ်အီၣ်ခွံအီၣ်ယဲၢ်န့ၣ် လံာ်ဝဲဒီးလၢ ထ့ၣ်ဖးဒူ ထ့ၣ်ယိထ့ၣ်မိၤၡၢန့ၣ်ဖးဒူန့ၣ်, အၢဒီးဝဲဒီးချံၣ်လၢၤဘၣ်, ဆီလီၤ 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 ဆဲးလဲၣ်, အီၣ်ခွံပျူပျူ, အန့ၣ်ထံၣ်န့ၣ် အမူန့ၣ် သံၣ်န့ၣ်လိာ်ဒီး ဂ့ၢ်ပှ့ၤအီၤလၢ ၡိၤ, ဂ့ၢ်ပှ့ၤအီၤလၢၡိၤန့ၣ် ဂ့ၢ်လိာ်ပိာ်အသးဒီးအဖိခွါန့ၣ် ဖိခွါကီၢ်ဂ့ၤလိာ်ဒီး မ့ၢ်မူလၢလိာ်ဒီး လၢမ့ၢ်ဂဖျိးလၢအဂုၤအဂၤနီတဂၤအံၤ, လၢမ့ၢ်ၡိၤလၢအဂုၤအဂၤနီတဘိအံၤ, အယိာ်မ့ၢ်ဒီးနမူလၢလိာ်ဒီး, အယိာ်မူအ့ၣ်ဒိးအီၣ်ယဲၢ်ဝဲန့ၣ်လၢ မူဘၢသးလၢနမၢမၤဆၢဝဲ ယုာ်, နမၢမၤဆၢဝဲမူလၢလိာ်ဒီး, ဘၢဆၢန့ၣ်လဲၣ် မုၢ်လၢန့ၣ်လၢ ယသ့ၣ်အိၣ်န့ၣ် ယဂ့ၢ်ထီပှ့ၤအီၤလၢၡိၤယိာ်, အမ့ၢ်လၢယခူလၢဖၢၣ်န့ၣ် ယအိၣ်ဝဲဒၣ်လၢထံၣ်ကျၢၤန့ၣ် မးချါ, လၢနီၢ်သ့ၣ်န့ၣ် လၢယခါလၢဖၢၣ်န့ၣ် အိၣ်ဝဲဒၣ်လၢ ကဖးယၤကျၢၤန့ၣ် ခူဒူမးလၢလိာ်ဒီး, အစိၤန့ၣ် ဒ်သိးဒီးယမ့ၢ်အိၣ်ဝဲသးလၢ ထံၣ်ကျၢၤထၢဘိလၢခိၣ်ထၢဘိယၤအသိးန့ၣ်, ဆၢလၢမၢမၤဘိးမၤဆၢယၤန့ၣ် အိၣ်နီတမံၤအံၤ, လၢနီၢ်ဘိသ့ၣ်, ဆၢလၢအမၤဆၢယၤန့ၣ် အိၣ်လၢမဲာ်, ရှောင်န့ၣ်ရှောင်က့လၢ, နလံာ်အီၣ်ဃုာ်န့ၣ်ရှောင်က့လၢ, အၢဒီးအနၢ်ဝဲဖိလၢအဂ့ၢ်လီၤချ့လၢ အ့မၢအနိးဖၢန့ၣ်, အၢဒီးမ့ၢ်ဖိဖျ့အီၤလၢခိၣ် အၢဒီးမ့ၢ်အိၣ်လၢထံၣ်ကျၢၤထၢဘိလၢ အၢဒီးခါမ့ၢ်ဂ့ၤ အၢဒီးခူမ့ၢ်ဂ့ၤန့ၣ်, အနၢ်မးအၢဒီးမ့ၢ်အိၣ်မးအိၣ်ဆိဘှဲလၢလိာ်ဒီး, ဒီးအနၢ်ထံၣ် ဖုဃ့ကီၢ်ဂ့ၤန့ၣ်လိာ်န့ၢ်အမူန့ၣ်, မူလိာ်ဒီး ဂမုၢ်လံာ်အီၣ်ဃုာ်ခိၣ်လဲၣ်လိာ်ဒီး, လိာ်ယဲန့ၣ်ဖးရှောင်ယဲမုၢ်လိာ်ဒီး, ဖုခွဲးလိာ်ဒီး, နလံာ်လၢမုၢ်ထီလၢခိၣ်ဖၢၣ်န့ၣ်, နလံာ်န့ၣ်, နမ့ၢ်ဒၢဝဲဒၣ် line အိၣ်ဝဲဒၣ် line, လီမုၢ်အိၣ်ထီၣ်န့ၣ်လီမုၢ်လၢလိာ်ဒီး, လၢအတီၤခူန့ၣ်လိာ်ဒီး မ့ၢ်အိၣ်ဝဲဒၣ်ဒီး ဂအ့မုၢ်ထီၣ်န့ၣ်လိာ်ဒီး, အစိၤန့ၣ် ဂအ့မုၢ်ယိန့ၣ်, အချါန့ၣ် ဖိန့ၣ်ဂ့ၢ်လီၤလၢအနိးဖၢၣ်န့ၣ် လံာ်အီၣ်မနံၤနံၤ, ဖိယိန့ၣ် နဂ့ၢ်ထံးဖံးယဲန့ၣ်, ယနၢ်အနၢ်မးဝဲန့ၣ် ယဖိဖျ့လၢယဆၢကၢဆၢဂ့ၤလၢလိာ်ဒီး, အနၢ်ထံၣ်အဖိခွါန့ၣ်လိာ်န့ၢ် ဘၣ်နီၢ်မ့ၢ်မူရှောင်ဂ့ၤမးဂ့ၤန့ၣ် အၢဒီးမ့ၢ်လံာ်အီၣ်ဃုာ်နံၤန့ၣ်လိာ်ဒီး, အနၢ်ထံၣ်အၢဒီးဂ့ၢ်ထံး, ဂ့ၢ်ထံးထူလၢအဂၤဒီး, အဖိတ့အီၤဝဲအီၣ်မ့ၤအီထံၣ်ဝဲမ့ၢ်, အၢဒီးမ့ၢ်အီဆဖီဒီး အၢဒီးအဖိထဲအီၤ, ဝဲဒီးအၢဒီးအီၣ်အိၣ်ဝဲဒီးဘီမံၤထံၣ်ဝဲဒီးလံဝဲဒီး, ဖုလီၤလံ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  လၢဂိၤမုၢ်ထါန့ၣ် အၢဒီးလံာ်ထူလၢဖဲ တိၢ်နီၣ်အဂၤဒီး, ဖဲတိၢ်နီၣ်အဂၤန့ၣ် ဖဲတိၢ်နီၣ်န့ၣ် အိၣ်လၢဂၢၢ်လၢ အိၣ်လၢဘီလၢ ထူသၢဖးအီၣ်သၢဖးခညဲခညဲ, ကျီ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 , အနၢ်ထံၣ် ဒၢလီၤဖိဃ့ကီၢ်ဂ့ၤန့ၣ်လိာ်ဒီး, လံာ်ခိၣ်အံၤလိာ်ဒီး, နမ့ၢ်လံာ်ခိၣ်လဲၣ် ဆူခူဆူကဝီၤ ယဂ့ၢ်ထီၣ်အိၣ်ထံၣ် ဂ့ၢ်ထီၣ်အီၣ်ဖၢလၢအီၣ်သံးသၢအိၣ်မူအိၣ်ဝၢလိာ်ဒီး, အနၢ်ထံၣ်န့ၣ် ဖိဃ့ကီၢ်ဂ့ၤန့ၣ် လံာ်ထီၣ်ဝဲ လံာ်ထီၣ်ဒီး, လိၣ်န့ၣ်လိၣ်အါလိၣ်အါ ဆၢဂၤဆၢကၠီ, လၢအမူန့ၣ် က့ၤဝဲဒီးၡိၤ, သ့ၣ်ဂ့ၢ်ပှ့ၤအီၤလၢၡိၤ, ဘၢဆၢကၢဆၢဂ့ၤကလါန့ၣ်ကလါန့ၣ်, ဝဲမၤအီၣ်ကၠးဒီး ဖဲတိၢ်နီၣ်န့ၣ်လိာ်ဒီး နဂၤဘၣ်ဆံယၤလိာ်ဒီး, ဆၢလၢ ဂအ့မုၢ်ချါန့ၣ် ဂ့ၢ်အနိးဖၢၣ်ဂ့ၢ်လီၤလၢဖိန့ၣ်, မ့ၢ်အိၣ်ခိၣ်လဲၣ် မ့ၢ်နဂၤဘၣ်ဆိဆိဧါ မ့ၢ်နဒၢဘၣ်ဆိဆိယၤလိာ်ဒီး, ဖဲတိၢ်နီၣ်လိာ်န့ၣ်အၢဒီး, ဒၢဘၣ်နဒၢဘၣ်နီၢ်ဆိလၢနီၢ်သ့ၣ်န့ၣ် အၢဒီးဂၤနဂၤဘၣ်ပရၣ်လၢဖးလၢဘျီကံလိာ်ဒီး, လၢနီၢ်သ့ၣ်ဘိန့ၣ် နလံာ်ထီၣ်လၢမုၢ်ထီၣ်ခိၣ်ဖၢၣ်န့ၣ်, ဘၣ်သ့ၣ်သ့ၣ်နမ့ၢ်ဒၢဝဲဒီး လီမုၢ်ထီၣ်န့ၣ်အိၣ်လၢလီမုၢ်, လၢဖးဒူမ့ၢ်အိၣ်ထီၣ်န့ၣ်လၢလၢဖးဒူလၢ, ဘၣ်သ့ၣ်သ့ၣ်အတီၤခူန့ၣ်မ့ၢ်အိၣ်ကြီလၢ ဂအ့မုၢ်လိာ်ဒီး, လၢနီၢ်သ့ၣ်န့ၣ် နလံာ်ထီၣ်န့ၣ် မ့ၢ်ရှောင်မ့ၢ်ယၤဆံ, အသ့ၣ်ဒီးနမ့ၢ်အိၣ်ဒီးအဂၤအဃီဒီးဝဲ, ဘၣ်သ့ၣ်သ့ၣ်မ့ၢ်အိၣ်လၢတီၤသ့ၣ်ဖၢၣ်န့ၣ် ဘၣ်သ့ၣ်သ့ၣ်နလံာ်ထီၣ်နံၤအ့ၣ်လိာ်ဒီး, လၢနီၢ်သ့ၣ်အၢဒီးမ့ၢ်လိာ်ပျးန့ၣ်ဆၢလၢမဲာ်လိာ်ဒီး, ဘၣ်သိးနမ့ၢ်နံၤဘၣ် ဖိလၢအဂ့ၢ်လီၤလၢ ဂအ့မုၢ်အနိးဖၢၣ်အသိးန့ၣ်, ဆၢလၢဂအ့မုၢ်န့ၣ် အသ့ၣ်ဒီးမ့ၢ်န့ၣ်မ့ၢ်န့ၣ်ပပြးဒီးလိာ်ဒီး, ဒ်သိးနလံာ်အီၣ်မနံၤဖိဒီးမနံၤအဂီၢ်န့ၣ် နဘၣ်မၢကလါယိာ်လိာ်ဒီး, ဖဲတိၢ်နီၣ်န့ၣ်လိာ်န့ၣ်, လံာ်ဆိန့ၣ် ဖုၣ်ဒၢးလါန့ၣ်လၢလါ, ဒီးကၠီပျ့ၣ်လၢဘၣ်လိာ်ဒီး, နဂီၤရှၣ်လီၤမ့ၢ်သၢန့ၣ် နဂီၤရှၣ်လီၤမ့ၢ်သၢန့ၣ် အသ့ၣ်ဒီးမ့ၢ်မၢဝဲသးလၢ ဆါလၢဖီ ဆါလၢဖီဒၣ်ဘၣ်န့ၣ်, အၢဒီးလၢနီၢ်သးဘၣ် လၢနီၢ်သ့ၣ်ဆါဖီန့ၣ် အသ့ၣ်ဒီးနီၢ်သးလၢလိာ်ဒီး, အနန အိၣ်ဒီးဘိၣ်န့ၣ် ဖံတိၢ်နိန့ၣ် အဖုၣ်ဒီး အဖုၣ်ဒီး line လၢ line ဒီးဖုတိၢ်နိန့ၣ် ဖံလီၤဒီး အကၠီပံၣ်လဘၣ် ဆူအကၠီပံၣ်လဘၣ် ဒါနၤလၢအထါဖုဖုန့ၣ် ဝူ လံဝဲဒၣ် လံ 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 လံန့ၣ်လံဒၢလၢ ထံၣ်ဖူချိလဘိၣ် ထံၣ်ဖူချိလဘိၣ်န့ၣ် အမ့ၢ်ဂ့ၤန့ၣ် ဂဲၤခီၣ်ထးလၢ ဂဲၤခီၣ်ဂၤလၢ ဂဲၤခီၣ်ဖါတံၢ်လၢ ထံၣ်ဖူချိန့ၣ် ဘဲ မ့ၢ်မ့ၢ်သးဒ်လၢ ဆလူအီသိးန့ၣ် လၢနီၢ်န့ၣ် ထံၣ်ချိန့ၣ် ထံၣ်ချိယဲ မ့ၢ်လဒူဝဲ အိၣ်ဒီးထုလဝ့ၢ်န့ၣ် မုၢ်ဆှဲဂီၤ ထုလဝ့ၢ်န့ၣ် အိၣ်ဒီးထံၣ်ဖူချိ အနၢ်ဟူန့ၣ် မ့ၢ်ခီၣ်န့ၣ်လၢဝၢန့ၣ် ခီၣ်န့ၣ်လၢသံဝဲ ခီၣ်န့ၣ်လၢဂၤဝဲ အကၠိန့ၣ် ထုကဃၢၤလၢဘျီန့ၣ် ဆၢလၢဝ့ၢ်သိၣ်ကလါန့ၣ် တရံးဆၣ်လၢနီၢ်သ့ၣ် ထူဖိလ့ဖိထုထုသ့ၣ်န့ၣ် ချံဘၢထီၣ်လီၤလၢ အန့ၣ်ထံၣ် ထုကဃၢၤန့ၣ်လိၤန့ၣ် ဖုဃ့လိာ်ဒီး အယိာ် ဂ့ၤအ့ဒိၣ်ခီၣ်ဘၣ်သးလၢထံၣ်ဝၢန့ၣ်လၢ အကၠိန့ၣ်ဂဲၤခီၣ်နံၤအ့ မ့ၢ်နမၢဘိးမၢဆၢဂၤသ့ၣ်ဒီး မနံၤယၤလိာ်ဒီး မက့ၤယၤ ဖုဃ့ ဖုဃ့န့ၣ်လိၤန့ၣ် မၢဆၢသ့ၣ်သံလၢလိာ်ဒီး ဘၢခွဲလိာ်ဒီး အန့ၣ်ထံၣ်အိၣ်ဒီး လံာ်ဘိးန့ၣ် သဲထဲလၢထဲဒီး အကွံလီၤဒီးလၢ အကွံလီၤ အကွံခီၣ်လီၤဒီးလၢထံၣ်ချိ ဖူလဘိၣ်န့ၣ် အဖီခိၣ်န့ၣ်ဒီး မ့ၢ်က့ၤထီၣ်ဝဲဒ်သိးဒီးထိၣ်လဘိၣ်အသိးန့ၣ် အန့ၣ်ထုန့ၣ် ခီၣ်ဝဲ ခီၣ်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 ဒီး ဖိဝဲ လံထိၣ်ဝဲလၢဝၢန့ၣ် ကိးဂၤဒံး ထုလၢကၠိန့ၣ် ထိၣ်လီၤထိၣ်ဆဲး ကိးဖျီဒံး ထုယိာ်န့ၣ် ခီၣ်ဝဲဒီးလၢထံၣ်ဝၢန့ၣ် ဖိဝဲဒီးကိးဖျီဒံး အန့ၣ်ထံၣ် လိၤန့ၣ် ထုကဃၢၤန့ၣ်လိၤန့ၣ် ဖုဃ့လိာ်ဒီး မ့ၢ်လၢနမၢဘိးမၢဆၢဂၤသ့ၣ်ဒီး အကၠိန့ၣ် ဆခိၣ်ဆူတၢ်ဒူမးလၢအယိာ် နအလူၢ်ဘၢ ဆၢလၢမၤမၤဆၢမၤဆၢလၢမၤမၤန့ၣ် ဆၢကၢဆၢဂံၢ်အအိၣ်လၢမၤမၤန့ၣ် လိၤဘၢ ဒီးမ့ၢ်ဖံလီၤန့ၣ် မ့ၢ်မၢဆၢန့ၣ်လိာ်ဒီး မ့ၢ်လၢလိာ်ဒီးထုကဃၢၤလိာ်ဒီး အယိာ် ယဆၢကၢဆၢဂံၢ်န့ၣ်အိၣ်လၢမဲာ်လိာ်ဒီး ယမူန့ၣ် မုၢ်လၢန့ၣ်လၢအဒီးသံၣ်န့ၣ် အဒီးဂ့ၢ်ပှ့ၤအီၤလၢၡိၤန့ၣ်လၢလိာ်ဒီး အယိာ်ယမူန့ၣ်အိၣ်ဝဲဒၣ်လၢထံၣ်ကျၢၤ အမ့ၢ်အခိၣ်ဃ့န့ၣ်အိၣ်ဒၣ်လၢခိၣ် လၢထံၣ်ကျၢၤလၢခိၣ် အမ့ၢ်အခါလၢကးန့ၣ်အိၣ်ဝဲဒၣ်လၢကဖးယၤကျၢၤန့ၣ်လၢလိာ်ဒီး အခါလၢကးန့ၣ်အိၣ်လၢကဖးယၤကျၢၤန့ၣ်ခူ ဒူမးလၢ အမ့ၢ်အခိၣ်ဃ့လၢကးန့ၣ်အိၣ်လၢခိၣ်လၢကးန့ၣ် ချံဒူမးလၢလိာ်ဒီး အကၠိန့ၣ်ယမူန့ၣ်ဒ်သိးဒီးမ့ၢ်အိၣ်ဝဲလၢခိၣ်န့ၣ် မ့ၢ်ချံထၢဘိယ မ့ၢ်သံအဂီၢ်သိးန့ၣ် အ့ဒိၣ်ဝဲဒၣ်ဖိလၢအဂ့ၢ်လီၤလၢ ဂအဲၣ်မုၢ်အနိးဖၢလိာ်ဒီး အကၠိန့ၣ် အမၤယဂ့ၢ်အဃုာ်လၢလိာ်ဒီး အန့ၣ်ထံၣ်န့ၣ် လိာ်ပၠးဆၢဂၤဆၢကၠိ ဖုဃ့န့ၣ် လိာ်ပၠးဆၢဂၤဆၢကၠိလၢထုကဃၢၤအိၣ်န့ၣ်ဂီၢ်န့ၣ် ထုကဃၢၤအိၣ်န့ၣ် ထုကဃၢၤလိၤန့ၣ် နလံၤ အယိာ်ဆူမ့ၢ်ယဲၢ်နီၤစ့းန့ၣ် နမ့ၢ်ဒၢဝဲဒၣ် လိမုၢ်ဖးဒူလၢလိမုၢ် လဲၣ်ဖးဒူလၢလဲၣ် လၢလိာ်ဒီး အကၠိန့ၣ် ဂအဲၣ်မုၢ်သ့ၣ်န့ၣ်အိၣ်ဝဲဒၣ်လၢလဲၣ်အဖီခိၣ်န့ၣ်လၢ အသ့ၣ်ဒီးအိၣ်ဒီးအနိအကၠိ အိၣ်ဝဲဒၣ်အခံအဖျ့ အိၣ်ဝဲဒၣ်အမူအဖၢ ဂဃၢၤကဘီဂဃၢၤလၢ အသ့ၣ်ဒီးအိၣ်ထီၣ်ဝဲဒၣ်အတီၤယဲၢ်လၢလိာ်ဒီး အကၠိန့ၣ် ဘၢသ့ၣ်သ့ၣ်န့ၣ် နနါလီၤနံၤအ့ၣ် နလံၤထီၣ်မးနံၤအ့ၣ်လိာ်ဒီး အကၠိန့ၣ် ဒ်သိးနနါလီၤမနံၤ လၢအသ့ၣ်ဒီးတီၤပအသိးန့ၣ် ဒီးမ့ၢ်ဖံလီၤနဆါမံၤလိာ်ဒီး အန့ၣ်ထံၣ်န့ၣ် ထုကဃၢၤန့ၣ် ထးန့ၢ်အသဲလၢဖျီ ထးန့ၢ်အသဲလၢဖျီယိာ်လိာ်လၢ နလံၤဆိဒီးသဲယိာ်လိာ်ဒီး နလံၤထီၣ်အထိၣ်လၢဂသ့ၣ်တီၤအန့ၣ်ဃိန့ၣ် နအီၣ်ဃုာ်ယူၤဆဖုးန့ၣ် နအိၣ်လီၤလၢထိနပိာ်အီၤလၢနံၤဝဲန့ၣ် နအီၣ်ဃုာ်ယူၤဆဖုးလၢ အဖျိးန့ၣ်လိာ်ဒီး နအီၣ်မူၤအီၤယ သဲယဲၢ်န့ၣ် နမ့ၢ်ပံၢ်လီၤဘဲသိးယဲၢ်လၢလိာ်ဒီး ဝဲမးနလံၤနါဖိလၢ ဝဲမးနအထးအီၤန့ၣ် နမ့ၢ်ဒူအီၤဒီး နမ့ၢ်က့ၤအကဖျိးလၢလိာ်ဒီး ဂ့ၤယၤဂ့ၤယၤလိာ်ဒီး ဖုဃ့လိၤန့ၣ် အန့ၣ်ထံၣ်န့ၣ် ကၠဲးခီကၠဲးဘျးလိာ်သးဝဲဒီး လံဝဲဒီးဖုဃ့န့ၣ် လံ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  နနီၣ်ထိၣ်န့ၣ်ထိၣ်န့ၣ်ဝဲဝဲဒီး ဒီးကခးလီၤဝဲဒီး ဒီးမ့ၢ်ဝဲလၢ မ့ၢ်လၢသိၣ်ကျၢၤအဖုးန့ၣ်လၢနၢၤ လၢရှၢအဖုးန့ၣ်လၢနၢၤ ဆဖီဒီး ဒီးအီၣ်ဖီထဲအီၣ်အိၣ်ဝူၤဒီး လံဒီး လံလံမုၢ်ထါဒီး ဒီး ဒၢယဲၢ်လၢန့ၣ် လဲၣ်ဖးဒူလၢလဲၣ် လိမုၢ်ဖးဒူလၢလိမုၢ်န့ၣ် လူ အဒီးခူန့ၣ် ယူၤအီၣ်ကၠိဒီးအိၣ်မဲာ် နိသိးန့ၣ် ဖီဖီယံာ်ယံာ်ဝဲဝဲ ပျိၢ်မးပျိၢ် မၤမၤမၤ အန့ၣ်ထံၣ်ဒီး ဒီးမုာ်သ့ၣ်ဘၣ်လဲၣ်န့ၣ် ကထီမဘၣ်ယဲၢ် လၢဘဲသိးဒီး မူဖိဖျဲးအဂီၢ်န့ၣ် ဒီး ဘၢမၢလဲၣ် ထီန့ၣ် ထီ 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 ပာ်လၢ ကမခးလီၤန့ၣ် ဒီး ထီ ထီယဲၢ်လၢန့ၣ် ထီ ထီယဲၢ်လၢနီၢ်သ့ၣ်န့ၣ် လံာ်နါလီၤဖိဝဲန့ၣ် လံာ်နါလီၤဖိဝဲဒီးမုာ်သ့ၣ်ဘၣ်လဲၣ်န့ၣ် အန့ၣ်ထံၣ် နီၢ်သးအီၤ အထု ထုကဃၢၤဖံလီၤဒီးအထု ဒီးအသဲလၢဖျီ ဒီးအီၣ်မူၤလီၤအသဲန့ၣ်ဒီး ဒီးပံၢ်လီၤဒ်သိးဒီးထုအသိးန့ၣ် ဝဲမးဒီးအီၣ်ဃုာ်ယူၤဒီးဆဖုးန့ၣ် အီၣ်ဃုာ်ယူၤဆဖုးဒီးဆဖုးလၢဖုး လၢတၢ်အီၣ်ဖုၣ်လၢဖုၣ်ဒီးလံာ်နါလီၤ အိၣ်ဝဲဒၣ်လၢ ဂအဲၣ်မုာ်လၢကၠိန့ၣ်အတၢ်ဝံၤန့ၣ် ဂအဲၣ်မုာ်န့ၣ်အိၣ်နွံဂၤန့ၣ် မ့ၢ်နပြးဃီလၢအသ့န့ၣ် အလီၤန့ၣ်အိၣ်နံၤဖိလၢ အိၣ်နံၤဖိလၢ အန့ၣ်ထဲအုးဒီးလံာ်နါဖိယၤ လံာ်နါဖိဒီး ကခါလီၤဒီး ကခါယၤ ဒီးဂအဲၣ်မုာ်ယၤန့ၣ် မ့ၢ်ဆံလဲၣ် မ့ၢ်ဝဲဒီး ဘဲသိးဂအဲၣ်မုာ်ယၤ လၢနီၢ်သးဘၣ်အသိးန့ၣ် အုးဒီးနီၢ်လၢအဖံးတိၢ်နိၣ်န့ၣ်လူၤဘၣ်အုး နဘၣ်မၢကလါယိာ်ကလါယိာ်ဒီး အုးဒီးထးအကၠီၣ်ဘ့ၣ်ဒီး အဖုၣ်ဒီးလါန့ၣ် အုးဒီးဂီပ့ၤလီၤ ဂီပ့ၤလီၤ ဂီရှၣ်လီၤ ဂီၤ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  အန့ၣ်ကၠိမ့ၢ်နီၢ်မ့ၢ်မၢသးနီၢ်သးနီၢ်ဂၤ အုးဒီးအီထးတၢ်ဖိတၢ် အီထး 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 တၢ်နီၢ်ထီၣ်ဖု အီထးတၢ်နီၢ်ထီၣ်ဖု ဆီသး ဆီသး အုးဒီးဒွးလၢ အုးဒီးဂ့ၢ်ထီထီယိာ်န့ၣ် လၢနံၤယိာ်ယိာ်န့ၣ် ဖးသုးဖးဘၣ်ကၠိလီၤ ဆီသး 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 သးနီၢ်ဝဲသးအၢတလၢ် အီထးဖိအစဲးထီ အန့ၣ်ထဲ ဆဖီကွဲး ဆဖီကွဲးထဲန့ၣ် ဆဖီဒီး လၢဂအဲၣ်မုာ်ယၤန့ၣ် နီၢ်ဝဲသး နီၢ်ဝဲသးဒီး ဖိဝဲအုးချါဝဲ ဖိအုးချါထဲန့ၣ် အီစ့ခိၣ်ခိၣ် အီလါခိၣ်ခိၣ် မ့ၢ်နယမ့ၢ်နက့ကဖျိဂံၢ်ကဖျိအိၣ်ဧါ နယမ့ၢ်နက့ပလၢၢ်လဲၣ် ဂမနုၤလၢဂ့ၢ်ထီလၢအိၣ်ဝဲလၢထိးလၢနံၤနီၢ်ဂၤဝဲ နံၤနနုၤလၢဂၤယမ့ၢ်နယမ့ၢ်နဂံၢ်နအူဧါ မ့ၢ်နက့ကဖျိ ကဖျိဂံၢ်ကဖျိအိၣ်ကဖျိနၢဝဲန့ၣ်ယိာ်လီၤ ဖုဃ့ကီၢ်ဂ့ၤန့ၣ်လူၤန့ၣ်မံအ့ အုးဒီးယမ့ၢ်ကဖျိအဂံၢ်အအိၣ်လၢလီၤဒီး အုးဒီးဆၢကၢဆၢဂံၢ်အိၣ်လၢမဲာ်လၢလီၤဒီး အုးဒီးမူနၤ မုၢ်လၢန့ၣ်လၢအသံးနၤ မုၢ်လၢန့ၣ်လၢအသံးနၤ ယမူနၤဂ့ၢ်ပှ့ၤအီၤ ဂ့ၢ်ပှ့ၤအီၤနဂ့ၢ်က့ၤအီၤလၢဆိးလၢလီၤဒီး အယိာ်န့ၣ်ယမူနၤအိၣ်ဝဲဒၣ်လၢထံကျၢၤ ယမူနၤအိၣ်ဝဲဒၣ်လၢထံကျၢၤန့ၣ် အမ့ၢ်အဃိဃ့လၢဖၢၣ်နၤလီၤဒီး အိၣ်ဝဲဒၣ်လၢခိၣ်နၤ ချါဂ့ၤမးလၢ လၢနီၢ်သ့န့ၣ် အမ့ၢ်လၢခါလၢဖၢၣ်နၤအိၣ်ဝဲဒၣ်လၢ ကဖးအကျၢၤနၤလီၤဒီးခူဒူမးလၢ အကၠီနၤယမူနၤဘဲ သုမိၢ်ဖိအီၤလၢခိၣ်ထၢဘီယၤအသိး မ့ၢ်အိၣ်ဝဲချါချါမးမးဆှဲဆှဲအသိးနၤ လီၤဒီး အနၢ်မၢ်ဝဲဖိလၢအဂ့ၢ်လီၤချ့လၢဂအဲၣ်မုာ်အနိၣ်ဖၢၣ်နၤ အခါအံၤနမ့ၢ်ဂ့ၢ်ထီဖျိလၢခိၣ်ပူၤထၢဘီယၤဒီး မ့ၢ်အိၣ်ဝဲလၢထံကျၢၤထၢဘီယၤလၢလီၤဒီး အနၢ်မၢ်ယမူနၤမ့ၢ်အိၣ်မးအိၣ်ဆူၣ်ဝဲလၢလီၤဒီး အနၢ်ထံၣ်နၤ အီ မ့ၢ်ကလါနၤ မ့ၢ်ကလါနၤဘိနၤဂ့ၤယၤလီၤဒီး အယိာ်နၤ အနီၢ်ဃုဂီၢ်နၤလီၤဒီး အယိာ်နၤ အမ့ၢ်ကလါနၤနုာ်ယိာ် မ့မ့ၢ်နတီၢ်ဒီး ဂဖုယိာ်လၢ ဂဖုယိာ်ဒီး မ့မ့ၢ်တီၢ်ဒီးနုာ်လၢ အကၠီနၤဘၢဆ့ၣ်နၤလၢ အကၠီနၤဂမနုၤလၢအဂ့ၢ်ထီဒီး ဂ့ၢ်ထီထိၣ်လၢကအိၣ်န့ၣ်အိၣ် နံၤနီၢ်ဂၤအံၤ ထိၣ်နီၢ်ဂၤအံၤ ဆလီလၢကအိၣ်ယမ့ၢ်ဆလီလၢ နဂ့ၢ်ထီနဂ့ၢ်လီၤ ဆှီ အထါလၢ ထါကျၢၤလၢလီၤဒီး အဆှီထါလၢ ဂဖျိ ယဲယဂ့ၢ်နံၤနီၢ်ဂၤ ဂ့ၢ်နံၤဒီးနုာ်လၢဂၤကၠီလီၤန့ၣ် အကၠီနၤနဘီဂ့ၤကီၢ်ဂ့ၤလၢလီၤဒီး အနၢ်ထံၣ် ထဲကိးအုးဒီးဖုမုၢ်ယိာ်လီၤဒီး အမနံၤအုးဒီးဖုမုၢ်ယိာ်လီၤဒီး အမ့ၢ်လၢအုးဒီး မူ အသ့ဒီးမူအုးဒီးဖၢနၤ ကမၢလူၤပျးဝဲ ဒီး မၢသးမၢ်သးထိဝဲဒီးလၢ အနၢ်ထံၣ် အုးဒီးသးထိသးဂဲၤအမၢဖိမၢသ့လဲၣ် မၢထီမၢသ့လဲၣ် အထီယမၢဒီးယ ဘၢဆ့ၣ်နၤဘၢဒၣ်နါလီၤကၠီပျ့ၤဒီး ဖုဒီးလါ ဒီးထုအသး အနၢ်ထံၣ်ဖိယိာ်ဂအဲၣ်မုာ် နီၢ် ဒၢဘုဂၤနၤ ဂ့ၢ်ထဲလီၤဒ်နၤ ဂ့ၢ်ထဲလီၤနၤ ထိၣ်မျိာ်ထိၣ်ဖြီၣ် မ့ၢ်အုးဒီးလံာ်ထီဂၤနၤ ထီဝဲဆှီဆှီယါယါလၢ လီၤခူသူၣ်လီၤခူဘၣ် လီၤနီၢ်သ့အုးဒီးဂ့ၢ်ထဲလီၤနၤ ဂ့ၢ်ထဲလီၤ ဖြီၣ်ဒီးထိၣ်လၢ အဆ့ၣ်နၤမၢသးဘဲသိးကအိၣ်လၢခီၣ်ယိာ် ဆၢမၢဒီကမ့ၢ်သိးနၤ ဆၢမၢယိာ်ကမ့ၢ်သိးနၤ မၢသးဘဲနၤသိး အနၢ်ထံၣ်အုးဒီးဂ့ၢ်ထဲ ဂ့ၢ်ထဲဒီးဂ့ၢ်ထဲဒၢဒီးထုလၢဝံၣ်နၤ ဂ့ၢ်ထဲဒၢထုလၢဝံၣ်ဒီး စဲးခိၣ်စဲးတၢၤလိာ်သးဝီဒီး ဖံယါအထုအသးနၤ ဘၢဆ့ၣ်နၤလၢဖံယါန့ၣ်ထုသးလဲၣ် ဆၢလၢကမနုၤလၢအဝံၤနၤ အသ့ဒီးအိၣ်ဒီးဆတီၢ်ဆလိၤ ဆတီၢ်လိၤအကၠိနၤ အမ့ၢ်အလမ့ၢ်လၢဂသ့ဖံ ဖံအသ့ဒီး လီၤထံထံလီၤဆံးဆံးဝဲနၤ အသ့လၢအီမနုၤကြီယဝဲ လၢအီလိာ်ကြီယဝဲ လၢအီဂူကြီယဝဲ အကၠိနၤအုးဒီးဖံယါအလိၤ ထုအသးလၢလိၤဃိနၤ အနၢ်ထံၣ်စဲးခိၣ်စဲးတၢၤလိာ်သးဝီဒီးအုးဒီးထဲဒီး ထဲထဲထဲထွဲဒီးလၢအဖံတိၢ်နိနၤ ဖံတိၢ်နိနၤ အနၢ်ထံၣ်ထဲစဲးခိၣ်စဲးတၢၤဒီး ဖံတိၢ်နိနဝီဒီး ဖံတိၢ်နိဆူဂံၢ်ဆူဂံၢ်ဆူထွံၣ်ဝီဒီးအုးဒီးဖံယါ အဖံတိၢ်နိနၤ အကၠီပျ့ၤဒီးအဖုဒီးလါနၤ ဘၢဆ့ၣ်နၤလၢကၠီဖုဒီးလါနၤ ဘၢဖံယါဝဲ ဖံတိၢ် အဖံ အဖံနၤအိၣ်လၢဂၤလၢနၤ အဂၤနၤ ပှံၤသုးလါ ဖုဒီးသုးလါလဲၣ် လၢသုးခံလၢအိၣ်ဃ့နၤလၢအုးဒီးနၤ ဖံတိၢ်နိနၤအိၣ်လၢဂၤလဲၣ် အကၠီနၤစဲးခိၣ်စဲးတၢၤလိာ်သးဝီနၤ ထဲဝဲဒီး ထဲထဲထဲ ဆခါလီၤဒီး ထဲထိၣ်လၢအသဝီ ထဲထိၣ်လၢအဂၤယလဲၣ် အီဖီထံအီဝီဒီးအီအိၣ်ဝီမ့ၢ် မ့ၢ်ဝဲ ကဖီဒီး အီဖိထဲအီဝဲ အီအိၣ်ဝဲ ကိးအီအမၢ ဂအ့မုၢ်န့ၣ် ဂအ့မုၢ်ဒၢဘုနီၤ လံလၢလၢ ဂမုၢ်လံလၢဂမူအိၣ်လီၤန့ၣ် လံန့ၣ်ဂ့ၤနီၤ ဝံၤချံဖုလၢဘၣ်န့ၣ် ကလဲၤကလဲၤကလဲၤ တီကျဲတီကျဲ ကလဲၤကလဲၤ လံထီၣ်လၢအမူအိၣ်လီၤန့ၣ် အန့ၣ်လံထီၣ်လၢအမူအိၣ်လီၤနီၤ ကိးအမူမူဧၢ ဖိခွါဂ့ၤထၢၣ်ထီၣ်ယၤလီၤဒီး အယိၤဖိခွါ ဂ့ၤထၢၣ်နီၤ ဂ့ၤထၢၣ်ဆိန့ၢ်နဖိနီၤ လံအဃု အယိၤဖိခွါ လံအဃုန့ၢ်နဖိနီၤ နံၤယၤလီၤဒီး နဂ့ၤထီၣ်ယူၤလီၤဒီး အနထံၣ်န့ၣ် အမူန့ၣ်ဂ့ၤလိာ်ပိာ်သးဃဲဒီး ဒၢလီၤ အဖိခွါန့ၣ်သးထိသးဂဲၤ လၢဒီးမူဧၢ ဒီးလံအဃုန့ၢ်နဖိနီၤ လကးဝဲန့ၣ် ဒီးဂ့ၤထၢၣ်ဆိန့ၢ်နဒီးအနီၢ်ကဆၢဒၣ်လီၤဒီး အနထံၣ်န့ၣ် ဂအ့မုၢ်န့ၣ် နယၤ နယၤ နယၤမှံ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 န့ၣ် ဖိနီၤဂ့ၤလီၤလ့ဒီးလၢ ဂ့ၤလီၤလါ ဂ့ၤလီၤလ့ဒီးလၢ ဂအ့မုၢ်အနိးဖိနီၤ ပြးပြးပြးမ့ၢ် ဖုဃ့ကီၢ်ဂ့ၤအမူန့ၣ် နၢ်ဝဲဖိထံန့ၣ်န့ၣ် နၢ်မးနၢ်သိ လီၤဘီလီၤမုၢ်မးလၢအနထံၣ်အၢဒီး အခဲအံၤန့ၣ် ဖျိလၢခိၣ်ထၢဘိယဲ ဒီးအၢဘၢအိၣ်အၢဒီး အၢဒီးအိၣ်လၢခိၣ်န့ၣ်ထၢဘိ ထံကျၢၤန့ၣ်ထၢဘိယဲ အနထံၣ်န့ၣ် အခဲအံၤဒီးရှုံး အဃိဃ့ဒီးရှုံးထၢဘိယဲ အနထံၣ်စဲးခိၣ်စဲးတၢၤ အဖိခွါဒီးဆူဂ့ၤအဖိခွါ သ့ၣ်အိၣ်န့ၣ်သ့ၣ်အိၣ်ဘီလိဘီလိ သ့ၣ်အိၣ်သ့ၣ်အိၣ်န့ၣ်အ့လိာ်ကွံာ်လိာ်သး ယူၤထွဲမီၤဘိးမီၤဆၢလိာ်သး ထုးလၢသ့ၣ်သးမၤသ့ၣ်လၢဖးလီၤဒီး အနထံၣ်ဆူဂ့ၤအဖိခွါဝဲန့ၣ် အမူန့ၣ်ရှုံးန့ၣ် အမူန့ၣ်လံဝဲဒၣ်လၢ ဆၢအဂၤလၢ ဆၢဃါဃိးလၢအဂၤ ဆၢလီၤလၢအဂၤ အနထံၣ်န့ၣ်အၢဒီး ဒီးအမၢန့ၣ်ဂ့ၤထၢၣ်ဝဲဒၣ်လၢအဂၤန့ၣ် မုၢ်လၢန့ၣ်လၢအၢဒီး နံၤဘၣ်အမၢဒီးဂအ့မုၢ်န့ၣ် အၢဒီးဘၣ်အီခွံအီနီဆိလဲၣ် အၢဒီးဘၣ်မၢဆၢရှါရှါယယါနီဆိလဲၣ် မၢအီဘၣ်အိၣ်ဘၣ်က့ၤဒူက့ၤထိၣ်က့ၤအီသထံဖးဒူလၢဂၤ လၢသဝီလီၤဖျါအဖုးန့ၣ် ဒီးထိၣ်န့ၣ်အၢဒီး အိၣ်မးအိၣ်ၡိၣ်အိၣ်ဘီအိၣ်ယိၣ်ဝဲဒီး ယပိာ်န့ၣ်ထါဝဲဒီးထိၣ်နီၤ ယလိာ်ပိာ်လၢယွဲယနီၢ်လၢဂပျိၤလိာ်ဒီး ဆၢလၢတရီဒီးအီကွံဒူရှုံး လၢနီၢ်သ့ၣ်န့ၣ် အီကွံဒူရှုံးလီၤနီၢ်သ့ၣ်န့ၣ် ရှုံးန့ၣ် ဒၢဝဲဒၣ်အမ့ၢ်ခဲနီဆိဝဲ ရှုံးန့ၣ် လၢနံၤလၢဖးဂ့ၤထီၣ်ဘၣ် လိၤမုၢ်န့ၣ် လဲၣ်န့ၣ် ပိာ်န့ၢ်အဃိဃ့ဒီးအမူးဆၢမ့ၢ်အခဲန့ၣ် ဒၣ်ပိာ်ဒီးနီဆိဝဲ အယိတရီန့ၣ် တၢ်ရှုံးဂီၤန့ၣ် အသ့ၣ်ဒီးဆိကမိၣ်န့ၢ်ဒီး ယူၤလူန့ၢ်ဒီးလၢ ယၢလံအခဲန့ၣ် အသ့ၣ်ဒီးတၢ်ဒိးအခဲမ့ၢ်နီၢ်သိး အန့ၣ်မ့ၢ်ဂဖျိးလိာ်ဒီးန့ၣ် ထံသိမူခွါ ကိးဂၤဒဲး မီၤဒူမီၤထူကိးဂၤဒဲး အအ့ၣ်ဒိးဆိနၢဘၣ်သး ဆၢလိာ်ဆူးလိာ်ဆါလၢဝံသိၣ်ကလါပိာ်ခံလၢဝံသိၣ်ကလါဘိဒီး ဖံဂဲဖံဘၣ်ဘၣ် comment ဘၣ် မ့ၢ်ဆၢလိာ်ဆၢအီၣ်ယၢ်ဘၣ်သ့ၣ်န့ၣ်လီၤ. ဆၢခိၣ်ဆၢတၢ်ကိးဂၤဒဲး အိၣ်ဆိးလီၤဆဲး.